ဒီပုၢ်ဒီဝဲၢ်နီၤ, ဟါလၢအဂ့ၤကိးဂၤဒဲးနီၤ, တဟါညါအံၤဒီး တနၤညါအံၤ အဲၣ်ဒိးဟဲတဲပၠးဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်ဒီး ကအိၣ်ဝဲဒၣ်သၢပတီၢ်မ့ၢ်နီၤ. ဒီးတၢ်ဆၢကတီၢ်အဝဲ လၢတဟါညါအံၤဒ်န့ၣ် ကပာ်န့ၢ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤသၢပတီၢ်အံၤ တမ့ၢ်တၢ်ဂ့ၢ်တၢ်ကျိၤလၢလီၤတိၢ်လီၤဆီအဒိၣ်အမုၢ်ဘၣ်, ဒီးသနာ်က့န့ၣ် မ့ၢ်တၢ်ဂ့ၢ်တၢတခါလၢပသ့ၣ်ညါလၢကၠဲၣ်ထိၣ်ကီၢ်ဆၣ်အပူၤနီၤ, ပသ့ၣ်ညါလၢတၢ်ခးသံဝဲသုးမီၤစိရိၤအစုဒုၣ်စုတီၤအဖီလာ် ပျူစောထီး လွံၢ်ဂၤ တၢ်ဂ့ၢ်တၢ်ကစီၣ်တခါ, ဒီးတၢ်ကစီၣ်ခံခါတခါန့ၣ် တၢ်သ့ၣ်ညါဝဲဒၣ်လၢ ဖဲတနီသရံၣ်ကီၢ်ခီနီၤ, ယံၤဖၠူၣ်ကီၢ်ဆၣ်ဖဲန့ၣ်န့ၣ် ပသ့ၣ်ညါဝဲဒၣ်လၢ အဝဲသုးမီၤစိရိၤမၤသံဝဲဒၣ်ကမျၢၢ်လွံၢ်ဂၤ ဒီးတၢၤလီၤဝဲလၢထံကျိပူၤတၢ်ဂ့ၢ်တၢ်ကျိၤတခါမ့ၢ်နီၤ. ဒီးတၢ်ကစီၣ်အလီၢ်ခံတခါဒ်န့ၣ် ကမ့ၢ်ဝဲဒၣ်တၢ်ဂ့ၢ်တခါလၢဘၣ်ထွဲဘၣ်ဃးဒီးကၠီၣ်တဲၣ်အပၢၤကီၢ် ကၠီၣ်တဲၣ်သုးမ့ၢ်နီၤ, ကၠီၣ်တဲၣ်သုးသမံသမိးတၢ်ဒီး အဝဲသ့ၣ်ဖီၣ်န့ၢ်ချုးဝဲဒၣ်အဝဲတၢ်စုကဝဲၤအခိၣ် 20 ခီပညီ M4 မ့ၢ်နီၤ, အံၤရၤထံခးမ့ၢ်န့ၣ် အခိၣ် 20 ဖဲလၢအဝဲဒၣ် ကိးဝဲဒၣ်သဝီန့ၣ် အမံၤလၢကိးဒၣ်မဲၢ်လမါမ့ၢ်နီၤ, တမ့ၢ်မဲၢ်လမၢ်ဘၣ်နီၤ, မဲၢ်လမါကိးဝဲဒၣ်ဒ်န့ၣ် လၢသဝီဖျၢၣ်လၢအဝဲအိၣ်ဝဲဒၣ်လၢ တချုးနုာ်လီၤဆူဝ့ၢ်မဲၢ်စီးဝ့ၢ်ဘၣ်ဒ်န့ၣ်မ့ၢ်နီၤ, အိၣ်ဝဲဒၣ်လၢတၢ်အကီၢ်ရ့ၣ်ပူၤလီၤ. ဒီးတၢ်ဂ့ၢ်တၢ်ကျိၤတခါအံၤ ခီဖျိတၢ်စုကဝဲၤသ့ၣ်တဖၣ်အံၤန့ၣ် တၢ်ကလဲၤဆှၢဝဲဒၣ်ဆူကီၢ်ပယီၤတၢ်တယာ်ဝဲအဃိန့ၣ် ကၠီၣ်တဲၣ်ဖီၣ်ချုးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တခါန့ၣ်လီၤ. ဒီးပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ် ဒီပုၢ်ဒီဝဲၢ်မ့ၢ်နီၤ, တၢ်ဂ့ၢ်တၢ်ကျိၤတၢ်ကစီၣ်တၢတခါန့ၣ် မ့ၢ်ဝဲဒၣ်ဒ်အံၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ် လၢအမ့ၢ်ဝဲဒၣ်ကၠဲၣ်ထိၣ်ကီၢ်ဆၣ်န့ၣ် KNLA သုးက့နီၣ်ဂံၢ် 1 တၢ်ပၢဟီၣ်ကဝီၤပူၤအံၤနီၤ, သုးမီၤစိရိၤအစုဒုၣ်စုတီၤအဖီလာ်လၢပသ့ၣ်ညါဝဲ ပျူစောထီး လွံၢ်ဂၤဘၣ်တၢ်ခးသံ, တၢ်ဂ့ၢ်အံၤ PDF သုးရ့ၣ် 7805 သုးဒ့ 4 UG အပှၤတပၤ ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤအံၤန့ၣ်လီၤ. ဒီးခီပညီ ဒီးသုးက့ 1 ပူၤန့ၣ်ဒၣ် PDF အိၣ်ဒီဒူၣ်ဒီထၢစ့ၢ်ကီးလီၤမ့ၢ်နီၤ. တၢ်စးထီၣ်ကဲထီၣ်အသးန့ၣ် မ့ၢ်ဝဲဒၣ်ဖဲလါယူၤလံ ထီၣ်ဝဲဒၣ် 1 သီ 2024 အနံၣ် ကဘၣ်ဝဲဒၣ်ဖဲဂီၤခီ 11 နၣ်ရံၣ်အဆၢကတီၢ်ဖဲန့ၣ် တဲဝဲဒၣ်နီၤ, ဖဲကၠဲၣ်ထိၣ်ကီၢ်ဆၣ်ကိးဒၣ်လၢ ကၠိပံၣ်နီၤ, ကၠိပံၣ်သဝီ ပှၤလၢအဟးစိာ်ဒီးစုကဝဲၤ သုးမီၤစိရိၤ ပျူစောထီး ဒီး ပြည်သူ့စစ် ဒီးမီၤစိရိၤအပှၤသ့ၣ်တဖၣ်ဟးပာ်ဟးသကိးဝဲဒၣ်ဖဲန့ၣ် ဒီးပၣ်ဃုာ်ဝဲဒီးဟးသကိးဒီဖှဲးန့ၣ် ဒီးအပှၤဘၣ်ဃးဝဲဒၣ်ဒီး ပြည်သူ့စစ် ပျူစောထီး အပှၤလွံၢ်ဂၤအံၤ ဖဲကိးဒၣ်လၢ ပကလ့ၣ်သဝီအဘၢၣ်စၢၤ ကျဲဖးဒ့ ဖဲကိးဒၣ်လၢ ဘံလဲၣ်ခိၣ်နီၤ, ဘံလဲၣ်ခိၣ် ဘံလဲၣ်ခိၣ်အမဲာ်ညါ ဖဲန့ၣ်မ့ၢ်နီၤ, ဘံလဲၣ်ခိၣ်အမဲာ်ညါ သုးမီၤစိရိၤအဝဲသုးဖိတဖၣ်စ့ၢ်ကီး ဟူးဂဲၤဝဲဖဲန့ၣ် ဖဲတၢ်သမံသမိးအလီၢ်ဖဲန့ၣ်, ဒီးအဝဲသ့ၣ်ဟူးဂဲၤသကိးဝဲဒၣ်ဖဲန့ၣ် ဒီဒူၣ်ဒီထၢ ခီပညီသုးယီၤ PDF ယီၤ ပၢၤကီၢ်ယီၤ ဒီးအဝဲဒၣ် ပြည်သူ့စစ် နီၤ, ခဲလၢာ်ခဲဆ့ယဲန့ၣ် ဒီးအဝဲဒၣ် အဝဲ ပြည်သူ့စစ် ဒ်န့ၣ်, ဒီးဖဲန့ၣ်အဆၢကတီၢ်ခါန့ၣ် ပသ့ၣ်ညါဝဲဒၣ်လၢ PDF သုးအပှၤလၢအဟူးဂဲၤဝဲဒၣ်လၢ သုးက့ 1 ဟီၣ်ကဝီၤပူၤလၢကၠဲၣ်ထိၣ်ကီၢ်ဆၣ်လၢအမ့ၢ်ဝဲဒၣ် KNLA သုးရ့ၣ်နီၣ်ဂံၢ် 3 စုဒုၣ်စုတီၤဖီလာ်အပှၤသ့ၣ်တဖၣ်လၢ PDF ဘၣ်တၢ် အဝဲကိးလီၤအဝဲဒၣ်သ့ၣ်သုးရ့ၣ်အမံၤလၢ 7805 အသုးရ့ၣ်သုးဒ့ 4 န့ၣ် အပှၤတဖၣ်လဲၤခးဝဲဒၣ် အဝဲသုးမီၤစိရိၤအပှၤသ့ၣ်တဖၣ်ဖဲန့ၣ်လီၤ. ဒီးတၢ်ခးဘျီဝဲန့ၣ် တၢ်သ့ၣ်ညါဝဲလၢ အဝဲသုးမီၤစိရိၤအပှၤတကပၤန့ၣ် သံဝဲဒၣ်လၢ ပြည်သူ့စစ် ပျူစောထီး ခီပညီ ပျူစောထီး အပှၤန့ၣ်ဖဲန့ၣ် သံဝဲဒၣ်တဘျီဃီလွံၢ်ဂၤန့ၣ်လီၤ. ပျူစောထီး အပှၤသံတဖၣ်အံၤ အဝဲသ့ၣ်ဟူးဂဲၤသကိးဝဲဒၣ်ဒီး သုးမီၤစိရိၤအိၣ်ဝဲတပူၤဃီဒီး အဝဲသ့ၣ်ဟူးဂဲၤဟးဃုသ့ၣ်ညါဝဲပှၤလၢ အတိစၢၤမၤစၢၤဝဲဒၣ်ပှၤတၢ်ပၢၢ်ဆၢ ဆီၣ်ထွဲပှၤတၢ်ပၢၢ်ဆၢဖိတဖၣ်ဝံၤ ဆှၢဝဲတၢ်ကစီၣ်ဆူနီၤ သုးမီၤစိရိၤသုးပၢၤကီၢ်သ့ၣ်တဖၣ်အိၣ်ဝံၤ ဟးလူၤဖီၣ်ဝဲပှၤလၢတနာ်န့ၢ်ဝဲဘၣ်တဖၣ်ဝံၤန့ၣ်လီၤ. ဒီးအဝဲသ့ၣ်တဖၣ်အံၤ ကူကၤဝဲဒီးသုးမီၤစိရိၤအသုးကူသုးကၤတဘျီဘျီ ဒီးတဘျီတခီၣ်တကူတကၤဝဲဘၣ်. ဘၣ်ဆၣ်အဝဲသ့ၣ်ဝံဝဲကျိလၢအလိၤထီဘိလီၤ. ဟးသမံသမိးဖီၣ်ဝဲသဝီဖိကမျၢၢ်လၢအိၣ်ဝဲအဃိ ဘၣ်တၢ်ရှဲပျီကွံာ်ပှၤသ့ၣ်တဖၣ်အံၤန့ၣ်လီၤ. ဆၢကတီၢ်ခဲအံၤ ပှၤတၢ်ပၢၢ်ဆၢဖိတဖၣ်အဲၣ်ဒိးတဲပလီၢ် ဒီးထံဖိကီၢ်ဖိကမျၢၢ်ဖဲသၣ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် သုတဘၣ်ဟးထီၣ်ဟးလီၤလဲၤဘူးလဲၤတံၢ်ဒီးသုးမီၤစိရိၤအတၢ်အသုးကလၢၤအိၣ်ဆီလီၤအလီၢ်အကျဲသ့ၣ်တဖၣ်တဂ့ၤ. အဝဲအံၤမ့ၢ်တၢ်ဟ့ၣ်ပလီၢ်သုလၢတၢ်ပူၤဖျဲးဒီးတၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ် သုတကဲထီၣ်လၢသုတဂ့ၤအဂီၢ်လီၤ. တၢ်ဟ့ၣ်ပလီၢ်ဒုးပဟ့ၣ်ပလီၢ်တ့ၢ်အဘျီတဖၣ်အဘျီလံန့ၣ်လီၤ. တၢ်နုာ်လီၤခးဘျီဝဲအံၤ PDF တကပၤ တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်တအိၣ်ဘၣ်ဒီး မ့မ့ၢ်လၢမီၤစိရိၤပာ်သံဝဲဒၣ်လွံၢ်ဂၤအဂ့ၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်လၢကၠဲၣ်ထိၣ်တကပၤ ဒီးပကလဲၤကဒီးဝဲတၢ်ကစီၣ်ခံခါတခါ, တၢ်ဂ့ၢ်တခါအံၤန့ၣ် ဘျးစဲဃုာ်အသးဒီးဖဲပသ့ၣ်ညါလၢ ဒဝဲၢ်စီးပွားရေး ဒဝဲၢ်အထူးစီးပွားရေးဇုန် တၢ်ဒုးဖဲယ့ဖၠူၣ်ကီၢ်ဆၣ်န့ၣ်လီၤ. ဘၣ်ဆၣ်သနာ်က့အဝဲအံၤဒ်န့ၣ် မ့ၢ်ဝဲဒၣ်တၢ်မၤသံကမျၢၢ် တၢ်ထံၣ်န့ၢ်ဝဲကမျၢၢ်အသံကၠိၣ်မ့ၢ်နီၤ. တနီသရံၣ်ကီၢ်ခီဒိၣ်ဟီၣ်ကဝီၤပူၤလၢပသ့ၣ်ညါဝဲဒၣ် သုးမီၤစိရိၤနီၤ မၤသံဝဲဒၣ်အဝဲကမျၢၢ်လွံၢ်ဂၤ ဖဲတနီသရံၣ်ကီၢ်ခီဒိၣ်အပူၤ ယ့ဖၠူၣ်ကီၢ်ဆၣ်အပူၤ သုးမီၤစိရိၤသုးကျိၤတဖၣ် မၤသံဝဲဒၣ်ကမျၢၢ်လွံၢ်ဂၤဝံၤ တဲဝဲဒၣ်နီၤ တချုးမၤသံဝဲဘၣ်အခါန့ၣ် တၢ်တယာ်ဝဲဒၣ်လၢကမၤဒၢၣ်ပယွဲၢ် မၤဒၢၣ်မၤစၢၤဘၢဝံၤမးဒီး မၤသံဝဲဝံၤဒီးတၢၤလီၤဝဲဒၣ်ဆူထံကျိပူၤန့ၣ်လီၤ. ဘျံးဒဝဲၢ်ကီၢ်ရ့ၣ်ပှၤဟူးဂဲၤလၢကမျၢၢ်တၢ်ဘၣ်သးဘၣ်ဃး democracy သပိတ်မှောက်အဖွဲ့ လၢအမ့ၢ် DDMNC အပှၤဘၣ်မူဘၣ်ဒါကမံးတံာ်တဂၤပာ်ဖျါထီၣ်ဝဲတၢ်ဂ့ၢ်ဒ်အံၤလီၤ. တၢ်ကဲထီၣ်သးန့ၣ် ကမ့ၢ်ဝဲဒၣ်ဖဲလါယူၤလံ 3 သီဒီး 4 သီ 2024 အနံၣ် ဖဲယ့ဖၠူးကီၢ်ဆၣ် ကိးဒၣ်ဒီးစဒံးသဝီကရူၢ် အဝဲ ခီပၠးသဝီထံကျိပူၤန့ၣ် တၢ်ထံၣ်န့ၢ်ဝဲဒၣ် ကမျၢၢ်အသံစိၣ်ဖဲန့ၣ် အိၣ်ဝဲလွံၢ်စိၣ် အိၣ်ဒီးတၢ်မၤဒၢၣ်မၤလီၢ်အပူၤ လီၢ်ပူၤကျဲဝံၤနီၤ တဲဝဲဒၣ်မ့ၢ်နီၤ တၢ်ဒီၣ်တဲာ်ဝဲအခိၣ်သၣ်ဃံအိၣ်ဝဲဒၣ်ခံဂၤန့ၣ်လီၤ. ပှၤဟီၣ်ကဝီၤဖိတဖၣ်လဲၤထုးထီၣ်အဝဲက့ၤဝဲဒၣ်န့ၣ် ပှၤသဝီဖိတဖၣ်စံးဝဲဒၣ် ဖဲတၢ်ထၢထီၣ်က့ၤပှၤသံစိၣ်တဖၣ်အံၤ ခီဖျိလၢအဝဲသ့ၣ်အသံစိၣ်သ့ၣ်တဖၣ်အံၤ အိၣ်လၢထံကျါမ့ၢ်နီၤ အသံစိၣ်တခါအိၣ်လၢထံကျါ အုၣ်ထီၣ်ပှဲၤထီၣ်လၢာ်လံဒီး အခိၣ်သၣ်ဃံတဖၣ်လီၤထွံထွဲဝဲစ့ၢ်ကီး ဘၣ်တၢ်ဟံးန့ၢ်ဒီးတၢ်ထံၣ်ဝဲခဲလၢာ်လီၤ. တၢ်ကွၢ်နီၣ်ကွၢ်ဃာ်ဝဲအဝဲသ့ၣ်မဲာ်သူမဲာ်သၣ်တဘၣ်လၢၤဘၣ် တဲဝဲဒၣ်မ့ၢ်နီၤ ဒီးပှၤ တၢ်ကွၢ်နီၣ်ဝဲဒၣ်အမဲာ်သူမဲာ်သၣ်တဘၣ်လၢၤဘၣ် ခီဖျိအုၣ်ထီၣ်ပှဲၤထီၣ်လၢာ်လံအဃိန့ၣ်လီၤ. ပှၤထီၣ်လၢာ်လံမ့ၢ်နီၤ အဝဲသ့ၣ်အသံသ့ၣ်တဖၣ်အံၤန့ၣ် အက့ၢ်အဂီၤဖျါဝဲဒၣ်န့ၣ် လီၤဂာ်ဒ်သိးပှၤဆှၢဝဲအသ့ၣ်တုၤလၢချၢဃံဝံၤဒီး ပှၤစဲးသံအဝဲသ့ၣ် ဒီးဒီ ဘၣ်မနုၤလဲၣ်န့ၣ် အကပိာ်ကပၤ အမိၢ်ပှၢ်လိၤန့ၣ် အိၣ်ဝဲဒၣ်ဒီး ဒီအလီၢ်ကျဲသ့ၣ်တဖၣ်လၢတၢ်ဆဲးဝဲဒီတဂၤလၢာ်န့ၣ်လီၤ. တဲဝဲဒၣ်မ့ၢ်နီၤ ဒီဒူၣ်ဒီထၢန့ၣ်လီၤ. တၢ်ဂ့ၢ်အံၤ ပှၤကမျၢၢ်တဖၣ်တယာ်က့ၤဝဲဒၣ်ဒီး သ့ၣ်ညါက့ၤဝဲ တယာ်ဝဲဒီး တယာ်ဝဲလီၤမ့ၢ်နီၤ တသ့ၣ်ညါဝဲလီၤ သ့ၣ်ညါဝဲဒီးပာ်ဖျါဝဲဒ်အံၤ, သုးမီၤစိရိၤသုးကျိၤဟဲနုာ်လီၤအခါန့ၣ် ဖီၣ်ဝဲဒၣ်ခီပၠးသဝီဖိလွံၢ်ဂၤ လၢမၢဝဲတၢ်ဟးပၠးကျဲစ့ၢ်ကီးလီၤ. ဒီးလီၤမၢ်ဝဲ တၢ်တထံၣ်ဟဲက့ၤပၢၢ်ထီၣ်လၢၤဘၣ်, ဒီးဘၣ် ကဘၣ်မ့ၢ်ဘၣ်ဖုးပှၤလွံၢ်ဂၤယၤန့ၣ် တၢ်တဲလီၤတံၢ်တသ့ဘၣ် ခီဖျိအက့ၢ်အဂီၤတၢ်ကွၢ်နီတဘၣ်လၢၤဘၣ်. အကူအကၤဒီးပှၤတယာ်တဘၣ်စ့ၢ်ကီးဘၣ်မ့ၢ်နီၤ ပှၤလူၤဆဲးကျိးလိာ်သးဘၣ်ဖဲန့ၣ်လီၤမ့ၢ်နီၤ တၢ်ထံၣ်ဝဲအသံစိၣ်န့ၣ်လီၤ. သုးမီၤစိရိၤက့ၤဖီၣ်စ့ၢ်ကီးဝဲဒၣ် ခီပၠးသဝီဖိဖဲအပူၤကွံာ်န့ၣ် အပိာ်မုၣ်သၢဂၤ ဒီးအပိာ်ခွါလွံၢ်ဂၤစ့ၢ်ကီးလီၤ. ဒီးတုၤလၢခဲအံၤန့ၣ် တၢ်လူၤဃုက့ၤဝဲ အထိးအနါ ဒီးတၢ်ဆဲးကျိးတန့ၢ်နီတကၠိၢ်လၢၤဘၣ်န့ၣ် ပှၤဟီၣ်ကဝီၤဖိတဖၣ်စံးဝဲဒၣ်စ့ၢ်ကီးန့ၣ်လီၤ. ခီဖျိသုးမီၤစိရိၤအသုးကျိၤအံၤ ဖဲလါယူၤလံထီၣ်ဝဲ 1 သီ 2024 အနံၣ်န့ၣ် အသုးကျိၤတဖၣ်ဟဲထီၣ်နုာ်လီၤဝဲဒၣ်ဖဲ ကိးဒၣ်လၢ ခီပၠးသဝီဒီး ဒဝဲၢ်အထူစီးပွားရေးဇုန် ဟီၣ်ကဝီၤတၢ်လီၢ်ဖဲန့ၣ်ဒီး တၢ်ဒုးကဲထီၣ်တ့ၢ်ဝဲဒၣ်စ့ၢ်ကီးဒီး ပှၤတၢ်ပၢၢ်ဆၢဖိသုးပာ်ဖှိၣ်တဖၣ်ဖဲန့ၣ်န့ၣ်လီၤ. သဝီဖိတနီၤဃ့ၢ်ဝဲဆူတၢ်လီၢ်အဂၤ ဒီးသဝီဖိလၢအကထိသ့ၣ်တဖၣ် ဃ့ၢ်မုၢ်ဃ့ၢ်ပြါ ဃ့ၢ်မုၢ်ဃ့ၢ်ပြါ လဲၤအိၣ်လၢတတီၤလၢတတီၤအဃိ တၢ်လူၤဃုသမံသမိးက့ၤအဝဲဒၣ်တန့ၢ်ခဲလၢာ်ဒံးဘၣ်. ဒီးပှၤသံတဖၣ်အံၤမ့ၢ်သဝီဖိလၢဘၣ်စံၣ်ပှၤဖီၣ်ချုးခီဂၤ, မ့တမ့ၢ်တခီပှၤလွံၢ်ဂၤ လၢ ဘၣ်ပၠးကျဲပှၤမၤသံဃီဂၤ, မ့တမ့ၢ်တခီပှၤလၢဘၣ်တၢ်က့ၤဖီၣ်ဝဲဒၣ်နွံဂၤ မုၣ်သၢဂၤခွါလွံၢ်ဂၤတခီဒ်န့ၣ် ပိာ်ခွါသ့ၣ်တဖၣ်ဘၣ်တၢ်မၤသံက့ၤဝဲဟီဧါန့ၣ် ပှၤဃုလီၤသးခဲအံၤတဘၣ်ဒံးဘၣ်. အခီပညီပှၤလူၤကးလီၤတံၢ်က့ၤနီၤ မ့ၢ်မတၤတဂၤဘူးမတၤ ဘၣ်ကွၢ်နီၣ်ဘၣ်လၢဆံးကၤလီၤမ့ၢ်နီၤ တဲဝဲဒ်န့ၣ် ခီလၢအသံတပိာ်ခွါလီၤ တဲဝဲဒ်န့ၣ်မ့ၢ်နီၤ. တၢ်ဂ့ၢ်ဝဲအံၤအဖီခိၣ်န့ၣ် ဘၣ်ဃးဒီးသုးမီၤစိရိၤတၢ်သူဝဲဒၣ်တၢ်စုဆူၣ်ခီၣ်တကးထလၢက့ၤအခၢၣ်လၢ ထံဖိကီၢ်ဖိကမျၢၢ်ကမျၢၢ် လၢအတၢ်ကမၣ်တအိၣ်ဘၣ်အဖီခိၣ် ဘၣ်တၢ်မၤသံပယၢၤဝဲဒၣ်ဒ်အံၤန့ၣ် တၢ်ဂ့ၢ်ဝဲအံၤအဖီခိၣ်သုးမီၤစိရိၤကဘၣ်ဟံးက့ၤမူဒါန့ၣ် DDMSC စ့ၢ်ကီး စံးဒီးဝဲပာ်ဖျါထီၣ်ဝဲစ့ၢ်ကီးလၢဟီၣ်ခိၣ်တၢ်ကစီၣ်အပူၤန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤလၢအကဲထီၣ်သးလၢသုးက့လွံၢ်ဟီၣ်ကဝီၤမ့ၢ်နီၤ သုးမီၤစိရိၤတၢ်မၤသံထံဖိကီၢ်ဖိကမျၢၢ်မ့ၢ်နီၤ. ဒီးတၢ်ကစီၣ်လီၢ်ခံကတၢၢ်တခါန့ၣ် ကဘၣ်ထွဲဘၣ်ဃးဝဲဒၣ်ဒီးကၠီၣ်တဲၣ် အသုးဖီၣ်ချုးဝဲဒၣ်နီၤ M4 rifle နီၤ အဝဲ ART ခီ အခိၣ် 20 ဒီး ကျိတၢ်ဖိတၢ်လံၤသုးတၢ်ဖိတၢ်လီသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ဖိတၢ်လံၤတဖၣ်အံၤ တၢ်တယာ်ဝဲတၢ်ကဆှၢဝဲလၢကီၢ်ပယီၤန့ၣ်လီၤ. ကီၢ်ကၠီၣ်တဲၣ်နီၤ အပူၤလၢပသ့ၣ်ညါဝဲတးကီၢ်ရ့ၣ် လၢမ့ၢ်ဝဲဒၣ်မဲၢ်စီး အဝဲအကီၢ်ဆၣ်ဟီၣ်ကဝီၤဖဲကိးဒၣ်လၢ မဲၢ်လမီမ့ၢ်နီၤ မဲၢ်လမီတမ့ၢ်မဲၢ်ရမၣ်ဘၣ်နီၤ ဒီပုၢ်ဒီဝဲၢ်မဲၢ်ရမၣ်ဟီဒ်န့ၣ် အဝဲအိၣ်လၢအဝဲ ပသ့ၣ်ညါလီၤမ့ၢ်နီၤ မဲၢ်ရမၣ်မ့ၢ်နီၤ လၢမဲၢ်ကၠီရီမဲၢ်ရမၣ် လၢမဲၢ်ပာ်ဆၢလၢက့ၤဒီးလၢပာ်န့ၣ်မ့ၢ်နီၤ လၢပာ်န့ၣ် အဝဲလၢကိးဒၣ်လၢမဲၢ်လမီနီၤ အဝဲန့ၣ်အိၣ်ဝဲဒၣ်လၢ တဲဝဲဒၣ်လၢအမ့ၢ်မဲၢ်နဝီသဝီတဖျၢၣ်မ့ၢ်နီၤ သဝီဖဲန့ၣ် ဖဲအကပၤန့ၣ် အိၣ်စ့ၢ်ကီးဒီးတၢ်သမံသမိးဂ့ၤဖဲန့ၣ် ကျဲလၢတမ့ၢ်လၢကျဲဖးဒိၣ်ဘၣ် ကဲဝဲကျဲဖိလၢတီကျဲလၢကျဲဖၠးကျဲဒ်န့ၣ်မ့ၢ်နီၤ ဒီးကဘၣ်ဝဲဒၣ်ဖဲလါယူၤလံ 5 သီ 2024 နံၣ် ဂီၤခီအဆၢကတီၢ် ကၠီၣ်တဲၣ်ပှၤထံဖိကီၢ်ဖိတဂၤ အဝဲဟဲနုာ်လီၤ ဖဲဟီၣ်ကဝီၤဝဲန့ၣ်ဒီး နီၣ်ဝဲဒၣ်ဒီး pickup ကါတခိၣ် truck မ့ၢ်နီၤ အပူၤန့ၣ် တီၢ်ဝဲဒၣ်ဒီး M4 အခိၣ် 20 ဒီးသုးတၢ်ပီးတၢ်လီ ဒီးအဂၤသ့ၣ်တဖၣ်န့ၣ် ဒီးဘၣ်တၢ်ဖီၣ်ချုးအီၤန့ၣ်လီၤ. တၢ်ဆၢကတီၢ်ဖဲလါယူၤလံ 5 သီ 2024 နံၣ် ဂီၤခီနၣ်ရံၣ် 10 အဆၢကတီၢ် ကျဲ အဆၢကတီၢ်န့ၣ် အဝဲကျဲလၢတချုးနုာ်လီၤဝဲဒၣ်ဆူဝ့ၢ်မဲၢ်စီးဘၣ် ဖဲမဲၢ်လမီသဝီ တၢ်သမံသမိးက့ၤန့ၣ် ကီၢ်အဝဲဒၣ် ကၠီၣ်တဲၣ်ပၢၤကီၢ်ဒီးသုးတဖၣ်တၢ်သမံသမိးတၢ်ဖီၣ်န့ၢ်ချုးဝဲ အဝဲကိးပတုာ်ဝဲဒၣ်ကါတခိၣ် ခီပညီကိးပတုာ်ဆိဝဲဒၣ်ကါတခိၣ် ဖံးကါထၢၣ်တခိၣ်န့ၣ် လၢဟဲဖဲန့ၣ်ဒီး တၢ်သမံသမိးဝဲအဆၢကတီၢ်အခါန့ၣ် တဲဝဲဒၣ်ပူၤအခါန့ၣ် တၢ်ထံၣ်န့ၢ်ဝဲလၢ M4 အခိၣ် 20 ဒီးအဝဲအသၣ်ဒၢ ခီပညီ magazine န့ၣ် အဘ့ၣ် 20 စ့ၢ်ကီး ဒီးသုးတၢ်ပီးတၢ်လီလၢအဂၤသ့ၣ်တဖၣ်ခဲလၢာ်ခဲဆ့အိၣ်ဝဲဒၣ်န့ၣ်လီၤ. တၢ်ဖိတၢ်လံၤလၢတၢ်ဖီၣ်ချုးဘျီဝဲအံၤ တၢ်စုကဝဲၤသ့ၣ်တဖၣ်အံၤန့ၣ် လီၤလၢဝဲလၢစိၤခဲအံၤ စုကဝဲၤပီးလီအပှ့ၤဒိၣ်ထီၣ်အဆၢကတီၢ်ခါအံၤန့ၣ် လီၤလၢဝဲစ့ယိၤသၢကကွဲၢ်ဘးန့ၣ်လီၤ. ပှၤလၢအဘၣ်တၢ်ဖီၣ်ချုးတဂၤအံၤ မ့ၢ်ဝဲပှၤယိၤကီၢ်ဖိလီၤ. ဒီးအမံၤမ့ၢ်ဝဲလၢ ခယုၣ်ဖိနီၤ တဲဖျါထီၣ်ဝဲတၢ်ဂ့ၢ်တၢ်ကျိၤဒီးအၢၣ်လီၤဝဲတၢ်ကမၣ်လၢ တၢ်ဂ့ၢ်လၢကဲထီၣ်သးအံၤ ပှၤကီၢ်ပယီၤဖိလၢအအိၣ်ဖဲဝ့ၢ်မဲၢ်စီးတဂၤ အမံၤမ့ၢ်ဝဲလၢကိတိ တဲဝဲဒၣ်န့ၣ် တဲဝဲဒၣ် ဟ့ၣ်လီၤအီၤစ့ယိၤအကလီၢ် ခံကလီၢ်လၢတဲဝဲဒၣ် မၢတၢ်လဲၤဟံးန့ၢ်ဝဲဒၣ်တၢ်စုကဝဲၤသ့ၣ်တဖၣ်လၢ နၢ်ခီပထိးအကီၢ်ရ့ၣ်အပူၤ လၢကိးဒၣ်ဒီး ဘၣ်လၢအဝ့ၢ်ဖဲန့ၣ် ဘၣ်လီၢ်အဝ့ၢ်ဖဲန့ၣ် ဒီးနမ့ၢ်လဲၤဖဲန့ၣ် နကထံၣ်ဝဲဒၣ်ပှၤတဂၤန့ၣ် လၢအဝဲဟ့ၣ်လီၤဝဲဒီးလီတဲစိနီၣ်ဂံၢ်ဒီး ဆဲးကျိးနသးဒီးပှၤတဂၤန့ၣ် အမံၤလၢ အီၣ်မ့ၢ်နီၤ အီၣ်တဂၤအံၤန့ၣ် အီၣ်တဂၤအံၤန့ၣ် တဲဝဲဒၣ် အအိၣ်န့ၣ် ဖဲန့ၣ် ကျိကအိၣ်ဝဲဒၣ်ဖဲန့ၣ် ဒီးလဲၤဟံးန့ၢ်ကျိဖဲန့ၣ် ဒီးအဝဲလဲၤဝဲဖဲန့ၣ်ဒီးဟံးန့ၢ်ဝဲဒၣ်ကျိ ဖဲန့ၣ် အဝဲ M4 န့ၣ် အခိၣ် 20 ဝံၤဒီး တၢ်ပီးတၢ်လီသုးတၢ်ပီးတၢ်လီသ့ၣ်တဖၣ်ဝံၤဒီး အဝဲတီၣ်ထီၣ်ဝဲ ဒီးတဲဝဲဒၣ်မၢအတၢ်ဟဲက့ၤလီၤဆှၢဝဲဒၣ်လၢဝ့ၢ်မဲၢ်စီးအအိၣ်လၢကိတိအအိၣ်န့ၣ်လီၤ. ဖဲန့ၣ်ဒီးယိၤတဂၤန့ၣ် ပှၤလွဲလီၤန့ၢ်အီၤစ့ဝံၤဒီး အဝဲလဲၤဝဲန့ၣ်မ့ၢ်နီၤ တၢ်ဟ့ၣ်လီၤစ့ဒီးအဝဲလဲၤဒီးအဝဲမၤဝဲလီၤ. ဘၣ်ယဆိကမိၣ်န့ၣ် ကဟဲဖျိဝဲက့ၤဘျုးတီၤညါန့ၣ် တၢ်အိၣ်သးဝဲ ကဟဲဝဲလၢတဟဲလၢကျဲဖးဒိၣ်ဘၣ် ဟဲဝဲလၢကျဲသဝီကစၢၢ်ကျဲန့ၣ်လီၤ. ဟဲဝဲဖဲန့ၣ်ဒီး တဲဝဲဒၣ်ဖဲအဝဲတုၤဝဲဒၣ်ဖဲလါယူၤလံ 5 သီ ဂီၤခီနၣ် 10 ဘၣ်သဂၢၢ်ဝဲဒၣ်ဒီး တၢ်သမံသမိးက့ၤဖဲမဲၢ်လမီကဒီးမ့ၢ်နီၤ လမီအသဝီကပၤ တၢ်သမံသမိးက့ၤဒီးတၢ်ဖီၣ်ချုးဝဲဒၣ်တၢ်စုကဝဲၤသ့ၣ်တဖၣ်အံၤန့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် တဲဝဲဒၣ်မ့ၢ်နီၤ ပှၤကၠီၣ်တဲၣ်အပၢၤကီၢ် ပှၤဘၣ်မူဘၣ်ဒါသ့ၣ်တဖၣ်အီၤဒ်န့ၣ် တဲဝဲဒၣ်လၢ တၢ်စုကဝဲၤသ့ၣ်တဖၣ်အံၤ ကဘၣ်မ့ၢ်ဝဲဒၣ် တၢ်မၢလီၤဝဲဒၣ်လၢ ကီၢ်ဒွဲပူၤဒီးကဟဲနုာ်လီၤဝဲဒၣ်ဆူ တဲဝဲဒၣ် အဝဲဝ့ၢ်မဲၢ်စီးဝံၤန့ၣ် တၢ်ရဲၣ်တၢ်ကျဲၤအိၣ်ဝဲဒၣ်လၢတၢ်ကဆှၢကဒါဝဲဒၣ်ဆူကီၢ်ပယီၤတပတီၢ်န့ၣ် အဝဲစံးဝဲလီၤ. ဆၢကတီၢ်ခဲအံၤ ကၠီၣ်တဲၣ်အပှၤလၢအတီၣ်ဝဲဒၣ် အမံၤဝဲလၢ ခယုၣ်ဖိတဂၤအံၤမ့ၢ်နီၤ ဘၣ်တၢ်သမံသမိးဒီးဘၣ်တၢ်ဆှၢအီၤဆူဖၣ်ဂီၤတၢ်သမံသမိး ကၠီၣ်တဲၣ်အပၢၤကီၢ်ဝဲၤဒၢးဖဲန့ၣ် တၢ်သမံသမိးအဖၢမုၢ်လၢတၢ်သ့ၣ်ညါအါထီၣ်တၢ်ဂ့ၢ်တၢ်ကျိၤန့ၣ်လီၤ. အဝဲဆၢကတီၢ်ခဲအံၤဘၣ်မနုၤဃိလဲၣ် လၢကၠီၣ်တဲၣ်တပၤန့ၣ် မၤဃံးထီၣ်ကီၢ်ဆၢတၢ်အိၣ်သး ဒီး ခဲန့ၣ် အဝဲသ့ၣ်ထုးထီၣ်ကဒီး သတင်းစာရှင်းလင်းပွဲ မ့ၢ်နီၤ မၤကဒီးဝဲဒၣ်လၢခီပညီန့ၣ် မဟါတတီၤန့ၣ် ဒွးလၢကရှဲဝဲဒၣ်ပှၤတၢ်ပၢၢ်ဆၢဖိအပတီၢ်ထဲန့ၣ် ဘၣ်ဆၣ်သနာ်က့ အဝဲသ့ၣ်လွဲဝဲဒၣ်ဒ်လဲၣ်န့ၣ် ခီပညီဘၣ်ဃးလၢပှၤလၢမၤတၢ်မၤလၢ online မ့ၢ် ရာဇဝတ်ကျူးလွန်မှု နီၤ ပှၤလၢအစိာ်တၢ်စုကဝဲၤတၢ်ပီးတၢ်လီတမံၤတမံၤလၢ အတဘၣ်လီၢ်ဖီဒ့ဒီးထံကီၢ်တၢ်သိၣ်တၢ်သီဘၣ်သ့ၣ်တဖၣ်န့ၣ် ခံခီခံကပၤလၢကီၢ်ပယီၤဒီးကီၢ်ကၠီၣ်တဲၣ်န့ၣ် အဝဲသ့ၣ်ကမၤဝဲဒၣ်ခီပညီ နမ့ၢ်ဖီၣ်ချုး ပှၤတဂၤအံၤအိၣ်ဒီးတၢ်ကမၣ်လၢကီၢ်ပယီၤဒီးဟဲက့ၤဆှၢလၢယအိၣ် ယမ့ၢ်ဖီၣ်ချုးပှၤဒီးဟဲက့ၤဆှၢလၢယအိၣ်ဒ်န့ၣ် အဝဲသ့ၣ်တဖၣ်ထုးထီၣ်ဝဲတၢ်သိၣ်တၢ်သီအိၣ်ဝဲဒ်န့ၣ်စ့ၢ်ကီးမ့ၢ်နီၤ တၢ်မၤဃံးထီၣ်ဝဲကီၢ်ဆၢတၢ်အိၣ်သးမ့ၢ်နီၤ ခီဖျိလၢတၢ်စုကဝဲၤတဖၣ်အံၤအဖီခိၣ်မ့ၢ်နီၤ အဝဲပကတဲယၤလၢခဲအံၤဒ်န့ၣ် လၢအပူၤကွံာ်န့ၣ် ပှၤမၤတၢ်နၢ်ပၢၢ်ဒီးယိၤဒ်န့ၣ်တနီၤ ကသနာ်က့ခဲဒီးကီခဲထီၣ်ဒိၣ်မးနီၤ ခီဖျိလၢ ပှၤဖီၣ်စုကဝဲၤအဖှဲးစံနာ်က့ အကျါကရၢအကျါအါနာ်က့မ့ၢ်နီၤ ဖုအါဒီးတနီၤနီၤမၤအီၣ်ကျိမၤအီၣ်ကိးကူကျိနီၤ တနီၤနီၤန့ၣ် မၤအီၣ်စုကဝဲၤအိၣ် လၢကညီတၢ်ပၢၢ်ဆၢအကျါန့ၣ် ပတယၢၤမံၤယၢၤသၣ်ဘၣ်သ့ၣ်ညါလီၤသး ပမ့ၢ်တဲမ့ၢ်နီၤ အသ့ၣ်ဟံးဝဲကျိလၢယိၤအိၣ်နီၤ ပှ့ၤဝဲလၢယိၤအိၣ်ဝံၤလီၤဒ်န့ၣ် မၤဝဲဒၣ်ပှဲၤစါ ခီပညီန့ၣ် ယိၤနာ်က့မၤအီၣ်ပှဲၤစါန့ၣ် အိၣ်ခီပညီလၢဆါန့ၢ်ယၤကျိ နဆါန့ၢ်ယၤကျိမ့ၢ်န့ၢ်ဒီး ယကဟ့ၣ်နၤစ့ဒ်န့ၣ် တနီၤနီၤန့ၣ် အဝဲသ့ၣ်ကဲပှၤဘၣ်မူဘၣ်ဒါဟံးန့ၢ်ပှၤကျိဝံၤလီၤဒ်န့ၣ် က့ၤဆါဝဲဒၣ်ဝဲလၢအသ့ၣ်ကစၢ်သုးရ့ၣ်သုးဒ့ပူၤယဲန့ၣ်အိၣ်မ့ၢ်နီၤ မၢက့ၤအသုးဖိသ့ၣ်တဖၣ်ပှ့ၤကျိဒီးအဝဲမၤအီၣ်ဝဲထဲးဝဲယဲန့ၣ်အိၣ်မ့ၢ်နီၤ သနာ်က့န့ၣ် အဝဲထဲန့ၣ် အဝဲသ့ၣ် အဝဲတယာ်လီၤဘၣ်လီၤမ့ၢ်နီၤ ပမ့ၢ်တဲထဲန့ၣ် အသ့ၣ်ကစၢ် ပမ့ၢ်ကိးမံၤကိးသၣ်န့ၣ် အိၣ်ဒီးအသ့ၣ်သ့ၣ်ထီၣ်ထးခဲလၢာ်လီၤ သနာ်က့န့ၣ် ပပှၤကညီန့ၣ် လၢအတၢ်ဟူးတၢ်ဂဲၤလၢအသ့လၢအဘၣ်ဒ်န့ၣ် အဝဲဟူးဂဲၤအီၤဒီးပတတဲအါတဲစးအီၤဒံးဘၣ်မ့ၢ်နီၤ သနာ်က့ဒီးအလီၢ်မ့ၢ်တလၢမ့ၢ်တဘၣ်လၢၤဘၣ်ခဲကဒီး မတၤတဂၤကၠီသူကၠီဝါဒီး ပကြၢးလၢဘၣ်ပာ်ဖျါဒီးပဘၣ်ပာ်ဖျါလီၤမ့ၢ်နီၤ ခဲအံၤဒ်န့ၣ် ပကွၢ်ဒီးအခီၣ်ခါဒံးမ့ၢ်နီၤ တၢ်အိၣ်သးအိၣ်လီၤမ့ၢ်နီၤ အဝဲန့ၣ်အိၣ်ဒီးသ့ၣ်သ့ၣ်ထီၣ်ထးဒီး video clip ခဲလၢာ်ခဲဆ့ တၢ်အိၣ်ခဲလၢာ်လီၤ ပတတဲနီတမံၤဒံးဘၣ်နီၤ အဃိန့ၣ် မ့ၢ်ဒၣ်လၢပှၤတၢ်ပၢၢ်ဆၢဖိကရူၢ်အကျါလီၤမ့ၢ်နီၤ ဖဲလဲၣ်တဖုဖဲလဲၣ်တဖုဒီး ပတဲဒံးဘၣ်မ့ၢ်နီၤ ဒ်လဲၣ်ဒ်လဲၣ်အီၤဒ်န့ၣ် အဝဲ တၢ်အိၣ်သး အဝဲတၢ်ကစီၣ်တၢ်ဂ့ၢ်တၢ်ကျိၤမ့ၢ်စဲးလဲၤကဒီးသးဆူမဲာ်ညါ ကအိၣ်ဒ်လဲၣ်ကမၤသးဒ်လဲၣ်အီၤဒ်န့ၣ် ပကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်တၢ်အိၣ်သးသ့ၣ်တဖၣ်အံၤန့ၣ်လီၤ. ဒီပုၢ်ဒီဝဲၢ် တဟါညါဒုးကမ့ၢ်ဒၣ်ထဲလီၤနီၤ ဘၣ်သ့ၣ်သ့ၣ် တနၤညါအံၤအီၤဒ်န့ၣ် အဝဲ ဘၣ်သ့ၣ်သ့ၣ်ဒီးခဲမုၢ်ဆ့ၣ်န့ၣ် ယကလဲၤဟးလၢပှၢ်သ့ၣ်သ့ၣ်အဃိန့ၣ်ဒီး ဘၣ်ဆၣ်ဘၣ်အဝဲကမ့ၢ်လၢမုၢ်ခဲမုၢ်ဆ့ၣ်ဂီၤခီဒီး တၢ်ကစီၣ်ဒီးဘၣ်ကြီသ့ၣ်တအိၣ်ဘၣ်မ့ၢ်နီၤ ဒီးအဝဲတပနုာ်ဝဲဘၣ်ကဟဲက့ၤပလၢတၢ်လဲၤဟးကသုၣ်ကသီလၢပှၢ်မ့မ့ၢ်ဟဲက့ၤမးဒီး အဝဲကပာ်လီၤန့ၢ်က့ၤဒီပုၢ်ဒီဝဲၢ်ဒ်န့ၣ်မ့ၢ်နီၤ အဃိန့ၣ် ဒီပုၢ်ဒီဝဲၢ်တဟါညါဒီး ပကပာ်စၢၤတၢ်ကစီၣ်ထဲလီၤမ့ၢ်နီၤ ပတဲဘၣ်စၢၤထဲလီၤ တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်စူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါန့ၣ်လီၤ. တၢ်ဘျုးကိးဂၤဒဲး.